လၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် တၢ်ဆိကတၢၢ်ပကဆၢဂ့ၤဆၢဝါလိာ်သကိးပသးလၢ Merry Christmas to you all. တၢ်ဘျုးဒိၣ်မးလီၤ. လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ တၢ်ဆိကတၢၢ်န့ၣ် သးခုစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်ဒိၣ်အါအါလီၤ. ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ကဒီးအသီတဘျီ, အဃိသတးန့ၣ် သးခုဒီးစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးတဘျီဃီ သးခုစံးဘျုးဘၣ်စ့ၢ်ကီး မိၢ်ပၢ်သရၣ်သမါ ပခိၣ်ပနၢ် လၢတီခိၣ်ရိၣ်မဲရဲၣ်ကျဲၤန့ၢ်ပှၤတၢ်ဆၢကတီၢ်ဒ်အံၤအသိးန့ၣ်လီၤ. ဒီးတၢ်အဆိကတၢၢ်န့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ သးအိၣ်မ့ၢ်ဆဲးလီၤသးတစဲးဖိ, ဘၣ်မနုၤအဃိသတးလဲၣ်န့ၣ် လၢအပူၤကွံာ်မုၢ်ဂၤတနံၣ်ကတဘျီ ဟ့ၣ်ဘၣ်တၢ်ကစီၣ်တဘျီ, အဝဲန့ၣ် ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲတဲဝဲ, ဘၣ်သ့ၣ်သ့ၣ် ပသရၣ်ဖိဒ့အံၤတမ့ၢ်ကီၢ်ဆီထံးဖိလံၤဘၣ်နီၤ. အဃိသတးန့ၣ် လၢမုၢ်ဂီၤကတီၢ်နၣ်ရံၣ်ဝဲအံၤ သးအိၣ်မ့ၢ်ဆဲးလီၤက့ၤသးတစဲးဖိလီၤ, တအါဘၣ်နီၤ. ဝဲအံၤမ့ၢ်တဲလိၤလိၤန့ၣ်နီၤ, ယအိၣ်ဖဲလၢၢ်ဒိၣ်ထီၣ်ဖှိၣ်ဖဲအံၤ, မိၢ်ပၢ်ခိၣ်နၢ်သ့ၣ်တဖၣ်တနီၤကျါဒၣ်လဲာ် တဆိကမိၣ်ဝဲလၢကီၢ်ဆီထံးဖိလံၤဘၣ်, ဆိကမိၣ်ဝဲလၢယအိၣ်ဟဲလၢဘျံးလၢန့ၣ်တခီပၤ, ဘၣ်ဆၣ်သနာ်က့နီၤ, ယအဲၣ်ဒိးတဲကီၢ်ဆီထံးဖိလံၤဆံးဆံးလီၤနီၤ. ဝဲအံၤ ယအိၣ် ရွှေရင်ကရူၢ် ကီၢ်မုၢ်ဒၢတၢ်အိၣ်ဖှိၣ် ကီၢ်ဆီထံးလီၤ, ကီၢ်မုၢ်ဒၢသဝီ, ကီၢ်မုၢ်ဒၢတၢ်အိၣ်ဖှိၣ်, ကီၢ်မုၢ်ဒၢတကဲးပူၤ, ဖဲန့ၣ်ပှၤကသ့ၣ်ညါဝဲ, ပှၤကသ့ၣ်ညါဝဲအါမးဒီဒူၣ်လီၤနီၤ. အါဒၣ်တက့ၢ်ပှၤသူအါလၢတကဲးပူၤတကဲးပူၤလီၤ. ယအိၣ်န့ၣ်တီတီတကဲးပူၤသဝီဖဲန့ၣ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ်နီၤ, လံာ်စီဆှံတၢ်ဆိကတၢၢ်န့ၣ်နီၤ, ပျဲယဖးထီၣ်လံာ်စီဆှံတတီၤ, ဖျါဖဲလံာ်လူၤကၣ်ဆၢဒိၣ် 2 ဆၢဖိ 10, လံာ်လူၤကၣ်ဆၢဒိၣ် 2 ဆၢဖိ 10, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်ကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. ယစံးဘၣ်သုလၢတၢ်သးခုအကစီၣ်လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, ဒီးတလါညါအံၤ, ဆၢကတီၢ်ခဲအံၤ, ပသ့ၣ်ညါအီၤဒ်အမ့ၢ်ခရံာ်အိၣ်ဖျဲၣ်အလါအသိး, ပကမၤလိဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး တၢ်ဂ့ၢ်ဒ်အမ့ၢ်ခရံာ်အိၣ်ဖျဲၣ်အတၢ်ဂ့ၢ်န့ၣ်လီၤ. ဒီးလီၤလီၤဆီဆီ လံာ်စီဆှံလၢယဃုထၢထီၣ်အီၤ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဖဲလူၤကၣ်ဆၢဒိၣ် 2 ဆၢဖိ 10, ဘၣ်ဆၣ်သနာ်က့ ပကမၤလိသကိးဒ်လာ်အံၤအသိးန့ၣ်လီၤ. ပသ့ၣ်ညါလီၤ လံာ်လူၤကၣ်တဘ့ၣ်အံၤမ့ၢ်စီၤလူၤကၣ်အနီၢ်ကစၢ်ဒၣ်ဝဲအတၢ်ကွဲးလီၤ. ဒီးအဝဲဒၣ်ကွဲးဝဲအဆၢကတီၢ် ဒုးပကဖးဘၣ်လၢလံာ်အါဘ့ၣ်အပူၤအါတီၤလီၤ. ဖဲခးနး 59 ကအိၣ်ဝဲ, 60 ကအိၣ်ဝဲ, 61 ကအိၣ်ဝဲ, 62 စ့ၢ်ကီးကအိၣ်ဝဲလီၤ. ဒ်လဲၣ်ဂ့ၤဂ့ၤနီၤ, ပကထံၣ်ဘၣ်အါတက့ၢ်တၢ်ပာ်ပနီၣ်ဒ်အမ့ၢ် 59 ဒီး 60 အဘၢၣ်စၢၤ, 61, 62 အပူၤအတ့ၢ် ဖဲအဘၢၣ်ကဝီၤဖဲန့ၣ်တတီၤတီၤလီၤ. အဝဲကွဲးဝဲတၢ်လီၢ်တခီန့ၣ် အိၣ်လၢကဲၤစရံး ဖဲအကွဲးတၢ်ဆၢကတီၢ်အခါ, ဒီးအဝဲကွဲးဆူ စီၤသီပံလိာ်, စီၤပံလိာ်, ဘၣ်ဆၣ် ပကကွၢ်က့ၤလီၤကွဲးဝဲ ပမ့ၢ်ကွၢ်လၢအဆၢဒိၣ် 1 အဆၢဖိ 1 န့ၣ် တၢ်ဒိၣ်သီပံလိာ်ဧၢ, ကွဲးလီၤဝဲ, ဘၣ်ဆၣ်သနာ်က့ ပကကွၢ်က့ၤလၢပှၤကွဲးလံာ် လၢအကွဲးဖျါထီၣ်ဝဲအီၤန့ၣ် တဲဝဲတမ့ၢ်ထဲနဲလၢစီၤသီပံလိာ်တဂၤဘၣ်, စီၤပံလိာ်တဂၤဘၣ်, မ့မ့ၢ်တခီလၢပဝဲပှၤဂီၢ်မုၢ်ခဲလၢာ် လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိသတးန့ၣ်ဒီးမ့ၢ်စဲဃဲၤဝဲလီၤ လၢပဝဲပှၤဂီၢ်မုၢ်ခဲလၢာ်အဂီၢ် မုၢ်မဆါတနံၤညါအံၤ ပဖးဘၣ်အီၤ ကဲထီၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢပဂီၢ်ဒိၣ်မးန့ၣ်လီၤ. အဃိသတးန့ၣ် ဒ်ယဖးဖျါထီၣ်မူခိၣ်ဖဲအဆၢဒိၣ် 2 ဆၢဖိ 10 အသိး ပမ့ၢ်ကွၢ်လၢအဆၢဒိၣ် အဆၢဖိ 1 ဖဲန့ၣ်ဖျါဝဲလီၤ. ဒီးတၢ်မၤအသးလၢမုၢ်နံၤတဖၣ် လၢကဲစးအီကူးစတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ် ကဘၣ်ဆဲးလီၤအမံၤအသးလီၤ. ဒီးတၢ်ဆဲးလီၤအမံၤကဲထီၣ်ဆိလၢစီၤကူရနံ, ဖဲန့ၣ်အခါအဝဲကဲဝဲဒၣ်ကီၢ်စူရံအပဒိၣ်ဖးဒိၣ်လီၤ. ဒီးပှၤလၢအလဲၤ ပှၤကဘၣ်လဲၤဆဲးလီၤအမံၤလၢ တဂၤဆူအဝ့ၢ် တဂၤဆူအဝ့ၢ်ဒၣ်ဝဲလီၤ. ဖဲန့ၣ်အခါ စီၤယိၤသးစ့ၢ်ကီး အဝဲမ့ၢ်စီၤဒၤဝံးအဟံၣ် အစၢၤအသွဲၣ်အဃိသတးန့ၣ် ဒ်သိးအကလဲၤဆဲးလီၤအမံၤအဂီၢ်န့ၣ် အဝဲလဲၤဃုာ်စ့ၢ်ကီးဒီးအတၢ်အဲၣ်တီအမါ လၢအမ့ၢ်နီၢ်မၤရံလၢအတၢ်အဲၣ်တီ ပာ်အဲၣ်တီဝဲဒ်လီၤ. ဖဲန့ၣ်အဆၢကတီၢ်အခါဒီး ဒီးအဝဲလဲၤ လၢအမါလၢအအိၣ်ဒီးအဟုးအသးန့ၣ်ဒီး အဝဲလဲၤထီၣ်ဆူကၤလံၤလါ ဆူဝ့ၢ်နစၤရံ ဆူဝ့ၢ်လၢအကိးလၢဝ့ၢ်ဘ့းသလ့ဃ့ၣ် အိၣ်လၢကီၢ်ယူဒၤအပူၤန့ၣ်လီၤ. ဒီးလၢဆၢကတီၢ်ဖဲန့ၣ်အခါန့ၣ် အဝဲဒၣ်အမုၢ်အလါဘၣ်ဒီးဆံးစၢ်ထီၣ်အဖိဖဲန့ၣ်လီၤ. ဒီးလံာ်စီဆှံပာ်ဖျါဝဲလီၤ ဖဲအဆၢဖိ 7, ဒီးဆံးစၢ်န့ၢ်အဖိဝဲၢ်ကိးပိာ်ခွါ ဒီးဘိးဘံၣ်ဃာ်အီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, တၢ်လီၢ်လၢအဝဲသ့ၣ်အဂီၢ်လၢဘျီၣ်ပူၤတအိၣ်ဘၣ်. အသိးန့ၣ် ပကမၤလိသကိးတၢ်နီၤဖးဖိ ဒ်လာ်အံၤအသိးလီၤ. တၢ်ဂ့ၢ်မိၢ်ပှၢ်ဒ်ပစံးတ့ၢ်အသိးလီၤ. လံာ်စီဆှံလၢယဖးဖျါထီၣ်တ့ၢ် တၢ်သးခုအသိးန့ၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အတၢ်သးခု, ခရံာ်အိၣ်ဖျဲၣ်အတၢ်သးခု. ဒ်န့ၣ်အသိး တၢ်နီၤဖးဖိတၢတဘီန့ၣ် ခရံာ်အိၣ်ဖျဲၣ်အတၢ်သးခုခီဖျိမူခိၣ်ကလူး, ခရံာ်အိၣ်ဖျဲၣ်အတၢ်သးခုခီဖျိမူခိၣ်ကလူး ပမ့ၢ်ကွၢ်ဖဲအဆၢဖိ 8 တုၤလၢဆၢဖိ 15 ဖဲန့ၣ် 14 ဖဲန့ၣ် ပကထံၣ်ဘၣ်လီၤ. ဖ ဖဲအဆၢဖိ 8 န့ၣ် တဲဝဲဒၣ် ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်လၢ်လီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤအိၣ်ဝးတရံးအီၤကပြုၢ်ကပြီၤသတး, ဒီးအသူၣ်ပျံၤအသးဖုးဒိၣ်မးလီၤ. အဆၢဖိ 10, ယဖးထီၣ်မူကီၢ်တဘျီလံ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ ပှၤအုၣ်က့ၤခီၣ်က့ၤတၢ်တဂၤအိၣ်ဖျဲၣ်ထီၣ်လၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်လီၤ. ဒီးဆၢဖိ 12 တဲဝဲဒၣ်, ဒီးတၢ်ပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်အိၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ်အိးထီၣ်သတူၢ်ကလာ် လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤဒီးစံးဝဲဒၣ်, တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်မုာ်အိးထီၣ်လၢဟီၣ်ခိၣ်ချၢတက့ၢ်. ဒီးတၢ်ဘၣ်အသးလၢပှၤကညီတက့ၢ်. အဝဲအံၤ ပကထံၣ်ဘၣ်ရှဲရှဲလီၤ. ပှၤဒ်လံာ်စီဆှံပာ်ဖျါထီၣ်ဝဲအသိးလီၤ. ခရံာ်အိၣ်ဖျဲၣ်အတၢ်သးခု မူခိၣ်ကလူးသ့ၣ်တဖၣ်သးခုဝဲဒိၣ်ဒိၣ်အါအါလီၤ. ပၢၢ်တုၤဒၣ်လဲာ်လၢ ပာ်ဖှိၣ်ထီၣ်အသးဒီးသးဝံၣ်ထီၣ်သကိးယွၤန့ၣ်လီၤ. အဝဲအံၤ စီၤလူၤကၣ်ပာ်ဖျါထီၣ်ဝဲမူခိၣ်ကလူးအတၢ်သးခု ခီဖျိလၢကစၢ်ခရံာ်အတၢ်အိၣ်ဖျဲၣ်တဘျီညါအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒ် ပတၢ်နီၤဖးဖိစံးဘၣ်ပှၤအသိး လၢအမ့ၢ် ခရံာ်အိၣ်ဖျဲၣ်အတၢ်သးခု ခီဖျိမူခိၣ်ကလူး ဒီးဒ်န့ၣ်အသိး တၢ်နီၤဖးဖိခံဘီတဘီ, တၢ်နီၤဖးဖိခံဘီတဘီ ပှၤကွၢ်ခရံာ်အိၣ်ဖျဲၣ်အတၢ်သးခုခီဖျိ ပှၤကွၢ်သိး, ခရံာ်အိၣ်ဖျဲၣ်အတၢ်သးခုခီဖျိပှၤကွၢ်သိး, ပကကွၢ်ဖဲ လံာ်လူၤကၣ်အဆၢဒိၣ် 2 ဆၢဖိ 17 တုၤလၢ 24 ဖဲန့ၣ် ပကထံၣ်ဘၣ်လီၤ. စးဖဲဆၢဖိတဆံ ပမ့ၢ်ကွၢ်စးလၢဆၢဖိ 16 န့ၣ်နီၤ, တဲဝဲဒၣ် ဒီးလၢ ကစၢ်ဒုးသ့ၣ်ညါပှၤ, ဒီးလဲၤဝဲတကူာ်သ့ၣ်ချ့သဒံး, ဒီးထံၣ်န့ၢ်နီၢ်မၤရံဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီးစံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, ဒီးအဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒး, ဒီးကယဲၢ်ပှၤလၢအနၢ်ဟူတၢ်တဖၣ်န့ၣ် ကမၢကမၣ်ဝဲတကူာ်သ့ၣ်လီၤ. ဒီးတၢ်သ့ၣ်တဖၣ်န့ၣ် နီၢ်မၤရံတိၢ်န့ၢ်ဃာ်ဝဲလၢအသးဒီးဆိကမိၣ်ဝဲလၢအသးလီၤ. ဒီးဖဲန့ၣ်အဆၢဖိ 20 တဲဝဲ, ဒီးကွၢ်ကွၢ်, ပှၤကွၢ်သိတဖၣ်န့ၣ် က့ၤက့ၤဝဲ, ဒီးစံးထီၣ်ပတြၢၤယွၤ, က့ၤက့ၤဝဲဒီးစံးထီၣ်ပတြၢၤယွၤ တၢ်လၢအနၢ်ဟူဒီးထံၣ်ဝဲခဲလၢာ်အဃိ ဒ်ကလူးန့ၣ်စံးဘၣ်အီၤအသိးလီၤ. အဃိသတးန့ၣ် ပှၤကွၢ်သိသ့ၣ်တဖၣ်စ့ၢ်ကီး မ့ၢ်တၢ်သးခုဖးဒိၣ်လၢအဂီၢ်စ့ၢ်ကီးန့ၣ်လီၤ. အဝဲဒၣ်ဒ်အနၢ်ဟူဘၣ်မူခိၣ်ကလူးစံးဘၣ်တဲဘၣ်အီၤအသိးဒီး လဲၤဝဲချ့သဒံးတဘျီဃီ, တသုးဆၢသုးကတီၢ်ဘၣ်, လဲၤဒၣ်တဘျီဃီလီၤ, ဒီးထံၣ်ဝဲလီၤ. ဒ်တၢ်လၢအထံၣ်ဝဲအသိး, ဒ်မူခိၣ်ကလူးစံးဘၣ်တ့ၢ်လံအီၤအသိးန့ၣ်ဒီး အဝဲဒၣ်စံးထီၣ်ပတြၢၤယွၤလၢတၢ်သူၣ်ခုသးခု သူၣ်မံသးမုာ်အပူၤစ့ၢ်ကီးန့ၣ်လီၤ. အဝဲအံၤ စီၤလူၤကၣ်ပာ်ဖျါထီၣ်စ့ၢ်ကီးဝဲ လၢကစၢ်ခရံာ်တၢ်အိၣ်ဖျဲၣ်ထီၣ်တဘျီညါအံၤ တမ့ၢ်ထဲန့ၣ်လၢပှၤမူခိၣ်ဖိ မူခိၣ်ကလူးသ့ၣ်တဖၣ် စံးထီၣ်ပတြၢၤယွၤလၢတၢ်သးခုအပူၤဘၣ်. ပှၤဟီၣ်ခိၣ်ဖိ ပှၤကွၢ်သိဖိ ဒၣ်လဲာ်စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. ပမ့ၢ်ဆဲးကွၢ်ကဒီးဆူညါတတီၤ, ဆူညါတစဲးဖိန့ၣ် ဖဲလၢဆၢဖိ 21, 22, 23 ဖဲန့ၣ် ပကထံၣ်ဘၣ်လီၤ. ဖဲန့ၣ်အလီၢ်ခံန့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ပူၤကွံာ်လံ, နွံသီဃိးသီပှဲၤထီၣ်လံ. ဒ်လၢစီၤမိၤၡ့အလုၢ်အလၢ်အိၣ်ဝဲအသိး, ဖိသၣ်လၢအအိၣ်ဖျဲၣ်ထီၣ်ပှဲၤထီၣ်ဃိးသီ ဖိသၣ်ပိာ်ခွါ ကဘၣ်တၢ်ကူၣ်တရံးအီၤလီၤ. ပမ့ၢ်ကွၢ်ဖဲ 2 မိၤၡ့ ဆၢဒိၣ် 13 အဆၢဖိ 2 ဖဲန့ၣ်စံးဝဲဒၣ်လီၤ. ဒ်တၢ်ကွဲးအသးလၢယွၤအတၢ်သိၣ်တၢ်သီအပူၤအသိး ကယဲၢ်ပိာ်ခွါလၢအအိၣ်ထီၣ်လၢတၢ်ဒၢလီၢ်တဂၤလၢ်လၢ်န့ၣ် ကဘၣ်တၢ်ကူၣ်အီၤလၢတၢ်စီဆှံလၢယွၤအဂီၢ်. အဃိသတးန့ၣ် ဒ်န့ၣ်အသိးစ့ၢ်ကီး ဖဲလံာ် 3 မိၤၡ့ ဆၢဒိၣ် 12 ဆၢဖိ 8 အပူၤစ့ၢ်ကီးစံးဝဲဒၣ်လီၤ. ဒီးလုၢ်ထီၣ်တၢ်ဒီး ဒ်တၢ်စံးပာ်ဝဲလၢယွၤအတၢ်သိၣ်တၢ်သီအပူၤအသိး, ထိၣ်လွံၢ်ဘုခံဘ့ၣ် မ့တမ့ၢ်ဘၣ်ဒီး ကၤကဲဖိခံဘ့ၣ်လီၤ. အဝဲန့ၣ်ဒ်စီၤမိၤၡ့အတၢ်သိၣ်တၢ်သီအလုၢ်အလၢ်အိၣ်ဝဲအသိးန့ၣ်ဒီး အမိၢ်အပၢ်လဲၤဆှၢအီၤဆူတၢ်လုၢ်ဟံၣ်အပူၤ လၢကဒိးတၢ်ကူၣ်တရံး ဒီးကပာ်စီဆှံထီၣ်အီၤလၢယွၤအမဲာ်ညါအဂီၢ်လီၤ. ဒီးတဘျီဃီဖဲန့ၣ်န့ၣ် အဝဲဒၣ်အမံၤဒုးကိးဝဲဒ်ကလိာ်ကိးတ့ၢ်ဃာ်ဝဲလၢအမိၢ်ဟၢဖၢပူၤလၢအမ့ၢ်ယ့ၣ်ၡူးန့ၣ်လီၤ. အဃိသတးန့ၣ် အဝဲအံၤပကထံၣ်ဘၣ်စ့ၢ်ကီးလီၤ. လၢအမ့ၢ်တၢ်နီၤဖးခံဘီတဘီအတၢ်ဘၣ်ထွဲပိာ်ထွဲထီၣ်လိာ်အခံစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်နီၤဖးသၢဘီတဘီ အဆၢဖိ လံာ်လူၤကၣ်အဆၢဒိၣ် 2 အဆၢဖိ 25 တုၤလၢ 34 ဖဲန့ၣ်ပကထံၣ်ဘၣ်လီၤ. ပကကွၢ်ပှၤအိၣ်ဝဲဒၣ်တဂၤဖဲအဆၢဖိ 25 တဲဒၣ် ဒီးကွၢ်ကွၢ်, ပှၤကိးအမံၤလၢစီၤၡမ့အူးတဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ်မ့ၢ်ပှၤအတီအလိၤ ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံန့ၣ်ဒုးနဲၣ်အီၤလၢအတချုးထံ ထံၣ်ဒံးတၢ်သံဘၣ်ဒီး ကထံၣ်ဘၣ်ကစၢ်ခရံာ်န့ၣ်လီၤ. အဃိသတးန့ၣ် အဝဲဒၣ်လၢသးန့ၣ်အပူၤ, လၢတၢ်သညူးသပှၢ်အပူၤ, ဒီးအဝဲဒၣ်လဲၤဝဲဒၣ်ဆူတၢ်လုၢ်ဟံၣ်အပူၤလီၤ. ဒီးဖဲန့ၣ်တဘျီဃီန့ၣ် အဝဲဒၣ်ထံၣ်ဝဲ ကစၢ်ယ့ၣ်ၡူးခရံာ်လီၤ. ပမ့ၢ်ကွၢ်ဖဲဆၢဖိ 28 န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်, ဒီးအဝဲဒၣ်ဟံးထီၣ်အီၤလၢအစုလိၤ ဒီးစံးထီၣ်ပတြၢၤယွၤ, ဒီးစံးဝဲဒၣ် ကစၢ်ဧၢ, ပျၢ်ယၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤ လၢနကတဲာ်ကတီၤလၢပှၤဂီၢ်မုၢ်တဖၣ်ခဲလၢာ်အမဲာ်ညါ, တၢ်ကပီၤလၢတၢ်မၤကပီၤထီၣ်လၢပှၤကလုာ်တဖၣ်အဂီၢ်, ဒီးနပှၤဂီၢ်မုၢ်အံၣ်စရ့လးအတၢ်ကပီၤလီၤ. အဝဲန့ၣ်မ့ၢ် စီၤၡမံၤအူ ဒ်ပတၢ်နီၤဖးဖိအသိးလီၤ. တၢ်နီၤဖးဖိသၢဘီတဘီစံးဘၣ်ပှၤအသိးလီၤ. ခရံာ်အိၣ်ဖျဲၣ်အတၢ်သးခုခီဖျိစီၤၡမံၤအူ အဝဲစ့ၢ်ကီး ဒ်ထံၣ်ဘၣ်ဝဲ နၢ်ဟူဘၣ်ဝဲ ထံၣ်ဘၣ်ဝဲတဘျီဃီ, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်တဘျီဃီလီၤ. စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. အဝဲအံၤ တကးဘၣ်လၢန့ၣ်အမဲာ်ညါ အဝဲကတိၤဆိဝဲ တၢ်လၢပကစၢ်ယ့ၣ်ၡူးခရံာ်အဂ့ၢ် အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲအဆၢဖိ 33, 34 ဖဲန့ၣ် ပကထံၣ်ဘၣ်လီၤ. ဒီးမ့ၢ်တၢ်ကတိၤလၢအကတိၤဝဲလၢအဂ့ၢ်ဒီးအမိၢ်ဒီးစီၤယိၤသးကမၢကမၣ်လီၤ. ဒီးစီၤၡမံၤအူဆိၣ်ဂ့ၤအဝဲသ့ၣ်ဒီးစံးဘၣ်အီၤ, စံးဘၣ်အမိၢ်နီၢ်မၤရံ, ကွၢ်ကွၢ်, ဒ်သိးပှၤအါဂၤ အတၢ်ကူၣ်တၢ်ဖးကဖျါဒီး အဝဲတဂၤအံၤဘၣ်တၢ်ပာ်အီၤလၢပှၤအံၣ်စရ့လးဖိအါဂၤလီၤဃံၤအလီၢ်, ဒီးဂဲၤဆၢထၢၣ်အလီၢ်, ဒီးလၢတၢ်ပနီၣ်လၢပှၤစံးအၢအီၤလီၤ. အဝဲအံၤမ့ၢ်စီၤၡမံၤအူ အတၢ်ကတိၤဆိပာ်စ့ၢ်ကီးန့ၣ်လီၤ. ပကကွၢ်က့ၤလၢမုၢ်နံၤလၢခံ လၢပကစၢ်ယ့ၣ်ၡူးခရံာ်အတၢ်လဲၤခီဖျိန့ၣ်နီၤ လၢထီၣ်ပှဲၤထီၣ်ဝဲ ဒ်စီၤၡမံၤအူအတၢ်ကတိၤသပှၢ်ကတၢၢ်န့ၣ်လီၤ. အဝဲအံၤ ပထံၣ်ဘၣ်သပှၢ်ကတၢၢ်လီၤ. စီၤလူၤကၣ်ပာ်ဖျါထီၣ်စ့ၢ်ကီးဝဲ စီၤၡမံၤအူ အတၢ်သးခု လၢခရံာ်အိၣ်ဖျဲၣ်ထီၣ်တဘျီညါအံၤ အဂ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပပာ်လီၤတၢ်ဂ့ၢ် တၢ်နီၤဖးဖိဒ်အမ့ၢ်စီၤၡမံၤအူ ခရံာ်အိၣ်ဖျဲၣ်အတၢ်သးခုခီဖျိစီၤၡမံၤအူန့ၣ်လီၤ. တၢ်နီၤဖးဖိလွံၢ်ဘီတဘီ ဒီးအကတၢၢ်တဘီလီၤ. ခရံာ်အိၣ်ဖျဲၣ်အတၢ်သးခုခီဖျိဝံမုၣ်နီၢ်အၤနၤ, ခရံာ်အိၣ်ဖျဲၣ်အတၢ်သးခုခီဖျိဝံမုၣ်နီၢ်အၤနၤ, ပမ့ၢ်ကွၢ်ဖဲ လံာ်လူၤကၣ်အဆၢဒိၣ် 2 အဆၢဖိ 36 တုၤလၢ 40 ဖဲန့ၣ်ပကထံၣ်ဘၣ်လီၤ. ဘၣ်ထွဲဒီးဝံမုၣ်နီၢ်အၤနၤအဂ့ၢ်အကျိၤန့ၣ်လီၤ. ပမ့ၢ်ကွၢ်စးထီၣ်လၢအဆၢဖိ 36, ဒီးပှၤလၢပှၤအစူၣ်ဖိ, ပှၤအစူၣ်အဒူၣ်အကျါ, စီၤဖနူအ့လးအဖိမုၣ်ဝံနီၢ်အၤနၤအိၣ်ဝဲတဂၤလီၤ. ဒီးအဝဲအသးပှၢ်သဃဲးတ့ဒီးလၢအမုၣ်ကနီၤအလီၢ်ခံ, အိၣ်ဃုာ်ဒီးအဝၤ 7 နံၣ်, ဒီးအိၣ်ကမဲက့ၤဝဲတုၤအသးပှၢ် 84 နံၣ်ဃၣ်ဃၣ်လီၤ. ဒီးအဝဲဒၣ်ဒုးတၢ်အီၣ်တၢ်အီဘါထုကဖၣ်တၢ်ဒီး မၤယွၤအတၢ်လၢတၢ်လုၢ်ဟံၣ်ပူၤမုၢ်ဆါဆဲးလၢမုၢ်နၤဒီးတဟးဖးဘၣ်ဒီးယွၤအတၢ်လုၢ်ဟံၣ်ဘၣ်လီၤ. ဖဲအဆၢကတီၢ်ဝဲန့ၣ်န့ၣ်နီၤ အိၣ်ဆၢထၢၣ်ဝဲလၢအဃၢၤ ဖဲလၢကစၢ်ယ့ၣ်ၡူးခရံာ်အမိၢ်ဒီးအပၢ်ဟဲစိာ်နုာ်အီၤလၢတၢ်လုၢ်ဟံၣ်ပူၤအဆၢကတီၢ် ဖဲလၢစီၤၡမံၤအူဆိၣ်ဂ့ၤအီၤအဆၢကတီၢ်ဖဲန့ၣ်အဆၢကတီၢ် အဝဲအိၣ်ဆၢထၢၣ်စ့ၢ်ကီးဖဲတၢ်ဃၢၤဖဲန့ၣ်လီၤ. ဒီးဖဲအကတီၢ်ဖဲန့ၣ်လီၤ. ဒီးအဝဲဒၣ်န့ၣ် စံးထီၣ်ပတြၢၤစ့ၢ်ကီးယွၤဖဲန့ၣ်တဘျီဃီ လံာ်စီဆှံပာ်ဖျါဝဲဒၣ် စံးထီၣ်ပတြၢၤကစၢ်, ဒီးစံးဘၣ်တဲဘၣ်အဂ့ၢ်အပီလၢပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲလၢယရူၤၡလ့ၣ်အပူၤခဲလၢာ်လီၤ. အဝဲဒၣ်စံးထီၣ်ပတြၢၤကစၢ်တကးဘၣ် တဲဘၣ်ဒံးပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲ လၢအိၣ်ဖဲဝ့ၢ်ယရူၤၡလ့ၣ်အပူၤသ့ၣ်တဖၣ်န့ၣ်ခဲလၢာ်လီၤ. အဝဲန့ၣ် မ့ၢ်စ့ၢ်ကီးတၢ်သးခုဖးဒိၣ်လၢ ပကတဲလဲၣ် မုၣ်ကမဲတဂၤအဂီၢ်လီၤ. ဒ်အမ့ၢ်ဝံမုၣ်ကမဲတဂၤအသိးန့ၣ်ဒီး ပကဆိကမိၣ်လီၤ. မုၢ်မဆါတနံၤညါအံၤ ပမ့ၢ်အိၣ်ဘၣ်မုၣ်ကမဲဖိဃဲဒီးတၢ်ဆိကမိၣ်တၢ်ကိၢ်တၢ်ဂီၤ တၢ်မိၣ်တၢ်မးကအိၣ်ဒီးပှၤအါမံၤအါမံၤလီၤ. ဘၣ်ဆၣ်သနာ်က့ အဝဲဒၣ်တၢ်ကိၢ်တၢ်ဂီၤ တၢ်မိၣ်တၢ်မးမ့ၢ်အိၣ်ဒီးဒ်လဲၣ်ဘၣ်ဆၣ်သနာ်က့ ပမ့ၢ်ဆိကမိၣ်လိၤလိၤလီၤဂာ်လၢတၢ်ကိၢ်တၢ်ဂီၤတၢ်မိၣ်တၢ်မးတအိၣ်ဘၣ် အဝဲဒၣ်ဘါယွၤထုကဖၣ်ထီဘိတဘိယူၢ်ဃီ အဃိသတးန့ၣ် လီၤဂာ်လၢကသးမံသးမုာ်သးခုဝဲ ဒ်အသးမံသးမုာ်သးခုဝဲအသိးန့ၣ်ဒီး တၢ်သးခုတုၤအိၣ်ထီၣ်အီၤ အါထီၣ်ဒိၣ်ထီၣ်ကွ့ၢ်ကွ့ၢ်စ့ၢ်ကီးန့ၣ်လီၤ. တုၤမ့ၢ်လၢနၢ်ဟူဘၣ်ကစၢ်ခရံာ်အကစီၣ်ဒီးထံၣ်ဘၣ်ဝဲဒ်န့ၣ်အသိးဒီး မ့ၢ်တၢ်သးခုဖးဒိၣ်လၢအဂီၢ် အဃိသတးန့ၣ် ပပာ်လီၤတၢ်ဂ့ၢ်ဖိဒ်ပစံးတ့ၢ်အသိးလီၤ. ခရံာ်အိၣ်ဖျဲၣ်တၢ်သးခုခီဖျိဝံမုၣ်နီၢ်အၤနၤ ဝဲအံၤ မ့ၢ်တၢ်သးခုဖးဒိၣ်လၢဝံမုၣ်နီၢ်အၤနၤအဂီၢ်စ့ၢ်ကီးတမံၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤလၢဆၢဖိ 39 ဒီး 40 ဖဲန့ၣ်အခါန့ၣ် တဲဝဲဒၣ်ဒီးမၤတၢ်လၢတၢ်ခဲလၢာ်လၢယွၤအတၢ်သိၣ်တၢ်သီဝံၤ ဒီးက့ၤက့ၤဝဲဆူနၤစရ့းလၢကီၢ်ကၤလံၤလါအပူၤလီၤ. ဒီးဖိသၣ်န့ၣ်ဒိၣ်ထီၣ်ဝဲ, ဒီးအသးဆူၣ်ဒီးလၢပှဲၤဝဲဒီးတၢ်ကူၣ်သ့, ဒီးယွၤအဘျုးအဖှိၣ်အိၣ်ဝဲလၢအလိၤလီၤ. ဒီးလၢတၢ်ကတိၤလၢခံကတၢၢ်န့ၣ် ပကမၤကတၢၢ်က့ၤအီၤဒ်ပလံာ်စီဆှံစံးဘၣ်ပှၤအသိးလီၤ. လံာ်လူၤကၣ် ဆၢဒိၣ် 2 ဆၢဖိ 1 တုၤလၢ 40 န့ၣ်မ့ၢ်ဝဲတၢ်နီၤဖး တၢ ခံ သၢ လွံၢ် ဒ်န့ၣ်အသိးလၢခံကထၢၣ်တၢ်နီၤဖး လၢခံကထၢၣ်တၢ်ကတိၤလၢခံန့ၣ် လံာ်လူၤကၣ် ဆၢဒိၣ် 2 ဆၢဖိ 41 တုၤလၢ 52 အသိးန့ၣ် စီၤလူၤကၣ်ပာ်ဖျါထီၣ်ဝဲထဲတဆၢဒိၣ်ညါအံၤအပူၤ တုၤလၢစးထီၣ်လၢကစၢ်ခရံာ်အိၣ်ဖျဲၣ်ထီၣ် တုၤလၢအဒိၣ်ထီၣ်သ့သ့ၣ်ညါတၢ်တစု တုၤလၢသးအိၣ် 12 နံၣ်တစုလီၤ ပာ်ဖျါထီၣ်ဝဲ. အဃိသတးန့ၣ် ပကမၤကတၢၢ်က့ၤအီၤဒ်လံာ်စီဆှံစီၤလူၤကၣ်ပာ်ဖျါထီၣ်န့ၢ်ပှၤအသိးလီၤ. အဝဲဒၣ် တုၤမ့ၢ်လၢ က့ၤအိၣ်ဝဲလၢကၤလံၤလါ လၢဝ့ၢ်နစၤရ့းအပူၤအဆၢကတီၢ်အခါန့ၣ် မ့ၢ်ဘၣ်လၢဘူၣ်လဲၤကပၤအဆၢကတီၢ် လၢဝ့ၢ်ယရူၤၡလ့ၣ်အပူၤန့ၣ် အဝဲဒၣ်အမိၢ်အပၢ်လဲၤထီၣ်စၢၤအီၤကိးနံၣ်ဒဲး ကိးဆၢကတီၢ်ဒဲး တနံၣ်တဘျီတနံၣ်တဘျီလီၤ. ဒီးပမ့ၢ်ကွၢ်ဖဲ 42 န့ၣ်ဒီးတၢ်မၤအသးလၢအသးပှၢ်ထီၣ် 12 နံၣ် ဒီးအဝဲသ့ၣ်ဒ်အလုၢ်အလၢ်အသိးန့ၣ် လဲၤထီၣ်ဝဲဆူယရူၤၡလ့ၣ် ဖဲအဝဲအသးအိၣ် 12 နံၣ်အဆၢကတီၢ်န့ၣ် မိၢ်ပၢ်လဲၤထီၣ်အီၤဆူဝ့ၢ်ယရူၤၡလ့ၣ်အဆၢကတီၢ်လီၤ. ဒီးဖဲန့ၣ်အခါ အဝဲလဲၤတၢ်အဆၢကတီၢ်ခါန့ၣ် လဲၤဒီးအဖိခွါကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်တုၤလၢဟဲက့ၤတဘျီ တုၤလၢဟဲက့ၤတဘျီန့ၣ် တပာ်သူၣ်ပာ်သးဝဲဘၣ်. ဒီးဟဲက့ၤလၢကျဲတဘျီတထံၣ်န့ၢ်လၢအဖိခွါဘၣ်. ဘၣ်ဆၣ်သနာ်က့ ဆိကမိၣ်ဝဲဖိခွါန့ၣ် ကအိၣ်လၢကအိၣ်ဃုာ်လၢပှၤလၢလဲၤဃုာ်ဒီးအကျါလီၤ ဒီးဟဲက့ၤဝဲလီၤ. ဒီးဟဲက့ၤဝဲတနံၤကျဲ ဘၣ်ဆၣ်တထံၣ်အဖိခွါဘၣ် ဒီးလူၤဃုကဒါက့ၤဝဲသၢနံၤအကတီၢ်ပူၤ ဒီးထံၣ်န့ၢ်က့ၤဝဲလၢအိၣ်လၢတၢ်လုၢ်ဟံၣ်အပူၤ ဒီးဝဲဒၣ်ဆ့ၣ်နီၤလၢသးပှၢ်အကျါ ဒီးဒိကနၣ်တၢ်ဒီးသံကွၢ်သံဒိးတၢ် ဒီးအတၢ်သံကွၢ်စံးဆၢသ့ၣ်တဖၣ်န့ၣ် မ့ၢ်တၢ်လီၤကမၢကမၣ်ဒိၣ်မးလီၤ. ဒီးဖဲန့ၣ်အခါ အမိၢ်ဒီးစီၤယိၤသးန့ၣ်ထံၣ်အီၤလီၤ. ဒီးဖဲန့ၣ်အခါ အမိၢ်နီၢ်မၤရံစံးဘၣ်အီၤလီၤ. အမိၢ်စံးဘၣ်အီၤ, ဖိဧၢ, ဘၣ်မနုၤနမၤပှၤဒ်အံၤလဲၣ်. ကွၢ်ကွၢ်, နပၢ်ဒီးယၤအံၤ ပသူၣ်အုးသးအုးဒီး ပဃုလံနၤလံ, ဃုလံနၤလီၤ. ဒီးအဝဲဒၣ်စံးဘၣ်အီၤ, ဘၣ်မနုၤလၢသုဃုယၤလဲၣ်. မ့ၢ်သုတသ့ၣ်ညါဘၣ်လၢယဘၣ်အိၣ်လၢပၢ်အဟံၣ်ပူၤန့ၣ်ဘၣ်ဧါ. ဒီးလံာ်လူၤကၣ် ပမ့ၢ်ကွၢ်ဖဲအဆၢဖိ 50 ပာ်ဖျါထီၣ်ဝဲဒီးတၢ်ကတိၤလၢအစံးဘၣ်အီၤန့ၣ် အဝဲသ့ၣ်နးတပၢၢ်ဘၣ်. နီၢ်မၤရံတနၢ်ပၢၢ်ဝဲဘၣ်. ဘၣ်ဆၣ်ဒီး 51 တဲဝဲ, ဒီးအဝဲဒၣ်က့ၤက့ၤဝဲဒီးအီၤ ဒီးလဲၤဆူနၤစၤရ့း ဒီးပာ်အသးလၢအဖီလာ်ဒီးတၢ်တဖၣ်န့ၣ် အမိၢ်တိၢ်န့ၢ်လၢအသးခဲလၢာ်လီၤ. ဒီးစီၤလူၤကၣ်မၤကတၢၢ်က့ၤဝဲ လံာ်စီဆှံတဆၢညါအံၤ လၢဆၢဖိ 52 န့ၣ် တဲဝဲဒၣ်, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ ဒီးလၢနီၢ်ခိ ဒီးလၢတၢ်ဘၣ်ယွၤအသး ဒီးပှၤကညီအသးလီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပမၤလိသကိး ခရံာ်အိၣ်ဖျဲၣ်အတၢ်သးဖှံ, ခရံာ်အိၣ်ဖျဲၣ်အတၢ်သးခု, ခီဖျိဒ်စီၤလူၤကၣ်ကွဲးဟ့ၣ်ဂံၢ်ဘါပှၤအသိး, တမ့ၢ်ထဲန့ၣ်လၢကွဲးဟ့ၣ်ဂံၢ်ဘါပဝဲနၤယၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဘၣ်. တမ့ၢ်ထဲန့ၣ်ပဝဲလၢပအိၣ်ဆိးတ့ၢ်ဖဲ ဆီထံးသီဟီၣ်ကဝီၤဘၣ်, ဖဲလၢၢ်ဒိၣ်ဟီၣ်ကဝီၤဘၣ်, တၢ်လီၢ်တကုၤစးဒးမ့ၢ်တၢ်သးခုလၢပဂီၢ်ပနာ် ဒီးပသ့ၣ်ညါသပှၢ်ကတၢၢ်လၢတလါညါအံၤ ကမ့ၢ်တၢ်သးခု ပှၤအါဂၤကစံၣ်တဲၤတဲလီၤအါဒၣ်ထဲန့ၣ် ပကစၢ်ယ့ၣ်ၡူးခရံာ်အဂ့ၢ် ဘၣ်ထွဲဒီးလံာ်တၢ်သးခုကစီၣ်လွံၢ်ဘ့ၣ်အဂ့ၢ်ဝဲအံၤလီၤ. ဘၣ်ဆၣ်သနာ်က့ ဒ်ပစံးတ့ၢ်အသိးလီၤ. ဒ်တၢ်မၤသ့ၣ်နီၣ်ထီၣ်လိာ်သကိးက့ၤပသး တဘျီဘၣ်တဘျီ တဘျီဘၣ်တဘျီအသိးန့ၣ်, လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပဒုးသ့ၣ်နီၣ်ထီၣ်လိာ်ကဒီးပသးအသီတဘျီစ့ၢ်ကီးန့ၣ်လီၤ. ခရံာ်အိၣ်ဖျဲၣ်အတၢ်သးခု ခီဖျိမူခိၣ်ကလူးအတၢ်ကတိၤသ့ၣ်တဖၣ်, ဒ်န့ၣ်အသိး ခရံာ်အိၣ်ဖျဲၣ်အတၢ်သးခု ခီဖျိပှၤကွၢ်သိသ့ၣ်တဖၣ် ပမ့ၢ်ကွၢ်က့ၤလီၤ. ခရံာ်အိၣ်ဖျဲၣ်အတၢ်သးခု ခီဖျိမူခိၣ်ကလူးအတၢ်သးခုန့ၣ်ဖျါဝဲရှဲရှဲလီၤ. ဖဲလံာ်လူၤကၣ်အဆၢဒိၣ် 2 ဆၢဖိ 13 န့ၣ်, ဒီးမူခိၣ်သုးမုၢ်ဂီၢ်မုၢ်အိးထီၣ်သတူၢ်ကလာ်လၢကလူးတဂၤန့ၣ်အသိး ဒီးသးဝံၣ်ထီၣ်ယွၤဒီးစံးဝဲဒၣ်, စံးဝဲဒၣ်, သးဝံၣ်ထီၣ်ယွၤ. ပလံာ်စီဆှံပာ်ဖျါထီၣ်ဝဲလၢသးဝံၣ်ထီၣ်ယွၤတဘျီဒုန့ၣ် ပသ့ၣ်ညါလၢမ့ၢ်တၢ်သးခုဖးဒိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပှၤကွၢ်သိအတၢ်သးခု, ခရံာ်အိၣ်ဖျဲၣ်အတၢ်သးခုခီဖျိပှၤကွၢ်သိအသိးစ့ၢ်ကီး ပမ့ၢ်ကွၢ်ဖဲဆၢဖိ 20 စ့ၢ်ကီးစံးဝဲဒၣ်လီၤ. ဒီးပှၤကွၢ်သိတဖၣ်က့ၤက့ၤဝဲဒီးစံးထီၣ်ပတြၢၤ ဒီးသးဝံၣ်ထီၣ်ယွၤ. အဝဲန့ၣ်မ့ၢ်စ့ၢ်ကီးတၢ်သးခုဖးဒိၣ်လၢပှၤကွၢ်သိသ့ၣ်တဖၣ်အဂီၢ်, ဒီးစံးထီၣ်ပတြၢၤယွၤ သးဝံၣ်ထီၣ်ယွၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲအဆၢဖိ 28, 29 ဖဲန့ၣ်စ့ၢ်ကီး စီၤၡမံၤအူစံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်သးခုဖးဒိၣ်စ့ၢ်ကီးလၢစီၤၡမံၤအူအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်နီၤဖးဖိလွံၢ်ဘီတဘီလၢစံးဘၣ်ပှၤ ခရံာ်အိၣ်ဖျဲၣ်တၢ်သးခုခီဖျိဝံမုၣ်နီၢ်အၤနၤ, နီၢ်အၤနၤတၢ်စံးထီၣ်ပတြၢၤယွၤစ့ၢ်ကီးဖျါဖဲဆၢဖိ 38, ဒီးစံးထီၣ်ပတြၢၤစ့ၢ်ကီးကစၢ် အဝဲဒၣ်စံးထီၣ်ပတြၢၤစ့ၢ်ကီးကစၢ်လၢတၢ်သူၣ်ခုသးခု တၢ်သူၣ်မံသးမုာ်အပူၤစ့ၢ်ကီးန့ၣ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပမၤလိသကိးဘၣ်ထွဲဒီးခရံာ်အိၣ်ဖျဲၣ်အတၢ်သးခု လၢဟဲစိာ်န့ၢ်ပှၤတၢ်သးခုတၢ်သူၣ်ဖှံသးညီ လၢပှၤလၢအသးခုတ့ၢ်လံဝဲနီၢ်နီၢ် ဒ်အမ့ၢ်မူခိၣ်ကလိမ့ၢ်ဂ့ၤ, ပှၤကွၢ်သိမ့ၢ်ဂ့ၤ, စီၤစူၤမံၤအူမ့ၢ်ဂ့ၤ, ဝံမုၣ်နီၢ်အနၤမ့ၢ်ဂ့ၤ, အဝဲသ့ၣ်တဖၣ်သးခု ဒီးလံာ်စီဆှံပာ်ဖျါထီၣ်ဝဲတၢ်မ့ၢ်တၢ်တီလီၤ. ဒ်န့ၣ်အသိး ပဝဲလၢမုၢ်မဆါတနံၤညါအံၤ ပနာ်ဒီးပဆၢမုၢ်လၢ်စ့ၢ်ကီး ကမ့ၢ်တၢ်သးခုဒိၣ်ဒိၣ်အါအါ လၢပဝဲကိးဒ်နီၢ်ဂၤဒဲးအဂီၢ်န့ၣ် မ့ၢ်တၢ်ဆၢဂ့ၤ ဒီးဆၢမုၢ်လၢ်က့ၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးကဆိၣ်ဂ့ၤသကိးက့ၤပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.